စံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ဟ့ၣ်ဒံးပဝဲဒၣ်သ့ၣ်တဖၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢဂီၤဒီးဆၢကတီၢ် ပကဘူၣ်သကိးဘါသကိးဘၣ်တၢ် နၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး ပစံးဘျုးက့ၤကစၢ်ယွၤဒိၣ်ဒိၣ်အါအါန့ၣ်လီၤ. စံးဘျုးဘၣ်စ့ၢ်ကီးဒံး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢဟ့ၣ်ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လၢတၢ်ဆၢကတီၢ်တကတီၢ် လၢပကမၤသကိးဘၣ်တၢ်ဒီးပမိၢ်တၢ်အိၣ်ဖှိၣ်အဃိဒီး ပစံးဘျုးဘၣ် တၢ်အိၣ်ဖှိၣ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်လီၤ. ကစၢ်အကလုၢ်ကထါ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢဂီၤဒီးဆၢကတီၢ်နၣ်ရံၣ်ခဲအံၤ ယဃုထၢထီၣ်ယဲ ကစၢ်အကလုၢ်ကထါခံတီၤန့ၣ်လီၤ. တၢတတီၤန့ၣ်ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ ယုၢ် 31 အဆၢဖိ 24, လံာ်ထါစံးထီၣ်ပတြၢၤ ယုၢ် 31 အဆၢဖိ 24 တဲဝဲဒၣ် ကယဲၢ်ပှၤလၢအမုၢ်လၢ်တၢ်လၢယွၤခဲလၢာ်သ့ၣ်ဧၢ, ပာ်ဆူၣ်သုဂံၢ်သုဘါတက့ၢ်, ဒီးကဒုးဆူၣ်ထီၣ်သုသးအဂံၢ်အဘါလီၤ. ပာ်ဆူၣ်သုဂံၢ်သုဘါတက့ၢ်, ဒီးကဒုးဆူၣ်ထီၣ်သုသးအဂံၢ်အဘါလီၤ. ခံတီၤတတီၤန့ၣ်ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 1 အဆၢဖိ 37, လံာ်လူၤကၣ်အဆၢဒိၣ် 1 အဆၢဖိ 37, လံာ်စီဆှံဖိတတီၤအံၤ ပဝဲကိးဂၤဒဲး ပရူးအီၤဘၣ်, ပမၤအီၤဘၣ်န့ၣ်လီၤ. တဲဝဲဒၣ် အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ပချုးန့ၢ်ဘၣ် ခရံာ်ဖိဟံၣ်ဖိဃီဖိအလါ, ဒီးတနွံညါအံၤန့ၣ် မ့ၢ်ဝဲဒၣ် လွံၢ်နွံတနွံ, ဒီးပမ့ၢ်ကွၢ်လၢလါအီၤဒုန့ၣ် ဒီတလါညါဘၣ်ဆၣ် ပမ့ၢ်ကွၢ်လၢအနွံန့ၣ် အိၣ်လံလွံၢ်နွံလံ, အိၣ်တ့ၢ်ဒၣ်တနွံ လၢပဝဲဒၣ်သ့ၣ်တဖၣ် ပကအိၣ်ကတဲာ်ကတီၤပသး ဒ်ပခိၣ်ပနၢ် ပာ်လီၤတ့ၢ်န့ၢ်ပဝဲဒၣ်သ့ၣ်တဖၣ် လၢပမုၢ်နံၤမုၢ်သီ လၢအမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံ, ခရံာ်ဖိဟံၣ်ဖိဃီဖိအလါအသိးန့ၣ်ဒီး ဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ဘၣ်ထွဲဒီးခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အခိၣ်သ့ၣ် လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ကမ့ၢ်ဝဲဒၣ် ဟံၣ် ဒီးကစၢ်ယွၤအတၢ်အိၣ်ဒီးဟံၣ်န့ၣ်လီၤ. ဟံၣ်ဒီးကစၢ်ယွၤအတၢ်အိၣ်ဒီးဟံၣ်န့ၣ်လီၤ. တုၤမ့ၢ်ပတဲလၢ ကစၢ်ယွၤအတၢ်အိၣ်ဒီးဟံၣ်န့ၣ် အအံၤတမ့ၢ်လၢဟံၣ်လၢပှၤကညီမၤဝဲလၢၤဘၣ်. ဟံၣ်တဖျၢၣ်လၢကစၢ်ယွၤမၤအီၤဒီးကစၢ်ယွၤသူၣ်ထီၣ်အီၤ ကစၢ်ယွၤတ့အီၤ, ဒီးဟံၣ်လၢအလၢပှဲၤဒီးတၢ်အဲၣ်တၢ်ကွံန့ၣ်လီၤ. အအံၤပကဘၣ်သ့ၣ်နီၣ်ထီၣ်က့ၤပသးလၢတၢ်လၢဟံၣ်လၢကစၢ်ယွၤအိၣ်န့ၣ်လီၤ. ဟံၣ်လၢအအိၣ်ဒီးတၢ်သူၣ်က့ၣ်သးကါသ့ၣ်တဖၣ်, ဟံၣ်လၢအအိၣ်ဒီးတၢ်အ့ၣ်လိာ်ဆိးက့လိာ်သးသ့ၣ်တဖၣ်, ဟံၣ်လၢအအိၣ်ဒီး တၢ်ဆီၣ်လီၤသးတအိၣ်သ့ၣ်တဖၣ်, ဟံၣ်ဒ်သိးအံၤသ့ၣ်တဖၣ်ဒုန့ၣ် တမ့ၢ်ဟံၣ်လၢကစၢ်ယွၤအိၣ်ဘၣ်. ဟံၣ်လၢပှၤကညီအိၣ်ဝဲဆိးဝဲန့ၣ်လီၤ. အဃိသတးန့ၣ်ဒီး တနံၤညါအံၤကစၢ်ယွၤအကလုၢ်ကထါအတၢ်အၢၣ်လီၤအီလီၤအိၣ်ဒီးပဝဲဒၣ်သ့ၣ်တဖၣ် လၢဟံၣ်လၢကစၢ်ယွၤမၤဝဲန့ၣ် ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီန့ၣ်လီၤ. အဃိသတးန့ၣ်ဒီး ပကလဲၤလၢ တၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတၢ်နီၤဖးဖိသ့ၣ်တဖၣ်, တၢ်နီၤဖးဖိအိၣ်ဝဲဒၣ်သၢဘီလၢဟံၣ် ဒီးဟံၣ်လၢကစၢ်ယွၤအိၣ်ဝဲဒၣ်န့ၣ်လီၤ. တၢ်နီၤဖးအဆိကတၢၢ်တဘီ ဟံၣ်တဖျၢၣ်လၢကစၢ်ယွၤအိၣ်န့ၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကဘၣ်သ့ၣ်ညါဝဲဒၣ်လၢ ကစၢ်ယွၤတလဲၤသဒၣ်သုဝဲဒၣ်သ့ၣ်တဖၣ်နီတဘျီဘၣ်. ကစၢ်ယွၤတလဲၤသဒၣ်သုဝဲဒၣ်သ့ၣ်တဖၣ်အံၤနီတဘျီဘၣ်န့ၣ်လီၤ. လၢဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးအဂီၢ် ကစၢ်ယွၤမ့ၢ်တၢ်န့ၣ်လီၤ. ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်န့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 6, လံာ်ယဲၢ်မိၤၡ့အဆၢဒိၣ် 31 အဆၢဖိ 6 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. တဲဝဲဒၣ် ပာ်ဆူၣ်သုသး ဒီးတံးတဟီၣ်တက့ၢ်. ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ကစၢ်ယွၤမ့ၢ်ကစၢ်လၢအလဲၤတၢ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. တ တညိကွံာ်ပဝဲဒၣ်သ့ၣ်တဖၣ်နီတဘျီဘၣ်, တလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီစ့ၢ်ကီးဘၣ်. ပတဘၣ်ပျံၤအီၤစ့ၢ်ကီးဘၣ်. ဖဲန့ၣ်န့ၣ် စီၤမိၤၡ့ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢ ဒီးပျံၤအီၤတဂ့ၤ, ပျံၤအီၤတဂ့ၤ, ပျံၤကစၢ်ယွၤတဂ့ၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤန့ၣ် ပကဘၣ်လဲၤတၢ်ဒီးအီၤ, ပကဘၣ်အိၣ်ဘူးဘူးတံၢ်တံၢ်ဒီးအီၤ, လၢပသးသမူအတၢ်လဲၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိကိးဒံးဒဲးသ့ၣ်တဖၣ်အံၤ ပကဘၣ်သ့ၣ်ညါ, ပကဘၣ်သ့ၣ်ညါ, ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်. ကစၢ်ယွၤတဒုးလဲၤပဝဲဒၣ်သ့ၣ်တဖၣ်ထဲတဂၤဘၣ်. ကစၢ်ယွၤတပာ်တ့ၢ်ပဝဲဒၣ်သ့ၣ်တဖၣ် ထဲတဂၤ ထဲဖိၣ်ဃဲ, ဒီးဒုးလဲၤတၢ်လၢပသးသမူအတၢ်လဲၤကျဲဘၣ်န့ၣ်လီၤ. ယိၤၡူအဆၢဒိၣ် 1 အဆၢဖိ 5 စ့ၢ်ကီး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢ ကစၢ်အကလုၢ်ကထါတတီၤစ့ၢ်ကီးန့ၣ်လီၤ. လံာ်ယိၤၡူအဆၢဒိၣ် 1 အဆၢဖိ 5 တဲဝဲဒၣ်, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတစိၤဒၣ်နၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. အအံၤမ့ၢ်ဝဲဒၣ်ကစၢ်အကလုၢ်ကထါ ကတိၤတၢ်ဒီးစီၤယိၤၡူ, အၢၣ်လီၤအီလီၤတၢ်ဒီးစီၤယိၤၡူ လၢအသးသမူတၢ်လဲၤကျဲအဂီၢ်စ့ၢ်ကီးန့ၣ်လီၤ. ဒ်ကစၢ်ယွၤအၢၣ်လီၤတၢ်ဒီး စီၤမိၤၡ့, စီၤယိၤၡူ, စီၤအၤဘြၤဟၣ်, စီၤယၤကိာ်, စီၤအံၤစဲး, စီၤဒၤဝံး, စီၤၡလိၤမိၣ်, တဆီဘၣ်တဆီ တုၤဒၣ်လၢလံာ်စီဆှံအသီတကတြူၢ် ကစၢ်အၢၣ်လီၤတၢ်ဒီးအပျဲၢ်အဘီၣ်သ့ၣ်တဖၣ် ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ဒ်န့ၣ်ကစၢ်ယွၤအတၢ်အၢၣ်လီၤအီလီၤအိၣ်ပာ်စၢၤဝဲဒၣ်လၢယအိၣ်ဒီးသုန့ၣ်လီၤ. ယတလဲၤသဒၣ်သုဘၣ်, ယတလီၤစၢ်ဘၣ်လၢသုဂီၢ်ဘၣ်, ယတသးပ့ၤနီၣ်သုဘၣ်. ကစၢ်အတၢ်အၢၣ်လီၤအီလီၤအိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီးပဝဲဒၣ်သ့ၣ်တဖၣ် ကိးဒံနီၢ်ဂၤဒဲးအံၤ ပကဘၣ်သ့ၣ်နီၣ်ထီၣ်က့ၤစဲဃဲး လၢကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်. ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ် ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်န့ၣ်လီၤ. တၢ်အဒိဖိအိၣ်ဝဲဒၣ်တခါ တဲဝဲဒၣ် ပှၤတဂၤ အဝဲဒၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒိၣ်မးန့ၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတုၤဒၣ်လဲာ် သူၣ်ဟးဂီၤသးဟးဂီၤ, ပှၤလၢအခိၣ်အဃၢၤဒၣ်လဲာ် ပာ်တ့ၢ်အီၤ လဲၤသဒၣ်ကွံာ်အီၤခဲလၢာ်ခဲဆ့န့ၣ်လီၤ. ဖဲန့ၣ်န့ၣ် ပှၤတဂၤအံၤန့ၣ် လဲၤဝဲဒၣ်ဆူအသရၣ်အအိၣ်, ဒီးတဲဝဲဒၣ်, သရၣ်ဧၢ, အခဲအံၤန့ၣ် ပှၤအါဒံအါဂၤသ့ၣ်တဖၣ်အံၤ လဲၤသဒၣ်ယၤလံ. လၢယတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် မတၤမးမၤစၢၤယၤတန့ၢ်ဘၣ်. အဃိသတးန့ၣ်ဒီး အခဲအံၤယကဘၣ်မၤဒ်လဲၣ်. အသရၣ်က့ၤတဲအီၤတၢ်ကတိၤဖိယိယိဖိန့ၣ်လီၤ. လဲၤဒီးဒုးဘၣ်ထွဲနသးဒီးကစၢ်ယွၤ, လဲၤဒီးဒုးဘၣ်ထွဲနသးဒီးကစၢ်ယွၤ. မ့မ့ၢ်လၢကလီၤဝါကျိာ်န့ၣ် အဝဲသူဃာ်ဝဲဒၣ်တၢ်ကတိၤလၢမ့ၢ်ဝဲဒၣ် join, JOIN, join. ဆိုတော့ လဲၤဒုးဘၣ်ထွဲနသးဒီးကစၢ်ယွၤ, တၢ်လၢကစၢ်ယွၤ ပတဲလၢတၢ်လီၢ်တတီၤအံၤန့ၣ် ပှၤလၢအလဲၤဆူကစၢ်ယွၤ တၢ်လီၢ်တတီၤန့ၣ် တဲဝဲဒၣ် မ့ၢ်တၢ်လီၢ်တခါ လၢပှၤလၢအတလၢတပှဲၤသ့ၣ်တဖၣ်, ပှၤလၢအတထူးတတီၤသ့ၣ်တဖၣ် လဲၤဒီးပာ်ဖှိၣ်အသး ဒီး join ဝဲဒၣ် ဘၣ်ထွဲလိာ်အသးအလီၢ်န့ၣ်လီၤ. အဃိသတးနဲစ့ၢ်ကီး လဲၤဒီးဘၣ်ထွဲလိာ်နသးဒီးကစၢ်ယွၤန့ၣ်တက့ၢ်. တၢ်လီၢ်တတီၤန့ၣ် ကဟ့ၣ်က့ၤနၤလၢတၢ်မနုၤလဲၣ်န့ၣ် ကဟ့ၣ်က့ၤနၤလၢတၢ်ဆိၣ်ဂ့ၤ, တၢ်အဲၣ်, ဒီးတၢ်သးကညီၤန့ၣ်လီၤ. တၢ်လီၢ်တတီၤ လၢအမ့ၢ်ဝဲဒၣ်တၢ်လီၢ် ကစၢ်ယွၤအအိၣ်မ့ၢ်နီၤ, ဖဲလၢပလဲၤလၢကစၢ်ယွၤ ပမၤဘၣ်ထွဲလိာ်ပသးဒီးကစၢ်ယွၤအဆၢကတီၢ်န့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤ, တၢ်အဲၣ်ဒီးတၢ်သးကညီၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢ ပှၤတဂၤအံၤန့ၣ် အဝဲဒၣ်အနီၢ်ကစၢ်ဒိးန့ၢ်ဘၣ်စဲဃဲး တၢ်သ့ၣ်တဖၣ်လၢအသရၣ်ဒုးနဲၣ်အီၤ ဒီးအဝဲဒၣ်အတၢ်အိၣ်မူန့ၣ် ဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခု လၢထီၣ်ပှဲၤထီၣ်က့ၤဝဲဒၣ်တုၤတၢ်လၢတၢ်ပှဲၤတစုန့ၣ်လီၤ. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢ တလၢတပှဲၤဘၣ်, ပမ့ၢ်ပှၤသ့ၣ်တဖၣ်လၢတထူးတတီၤဘၣ်. အဃိသတးန့ၣ်ဒီး ဖဲလၢပဝဲဒၣ်သ့ၣ်တဖၣ် ပမ့ၢ်အဲၣ်ဒိးဒိးန့ၢ်တၢ်ဆိၣ်ဂ့ၤ, တၢ်အဲၣ်တၢ်သးကညီၤသ့ၣ်တဖၣ် လၢကစၢ်ယွၤအအိၣ်ဒုန့ၣ် ထဲတမံၤ ပကဘၣ်မ့ၢ်ပှၤသ့ၣ်တဖၣ်လၢ join, လဲၤဒီး join နသး, လဲၤဒီးဘၣ်ထွဲနသးဒီးကစၢ်ယွၤ, ဒီးတၢ်လၢကစၢ်ယွၤကကတဲာ်ကတီၤန့ၢ် တၢ်လၢနဂီၢ်န့ၣ် အိၣ်ကတဲာ်ကတီၤပာ်စၢၤအသးလီၤတံၢ်လီၤဆဲးလံန့ၣ်လီၤ. ကစၢ်ယွၤတလဲၤသဒၣ်နၤနီတဘျီဘၣ်. ဒ်န့ၣ်အသိး ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 5 အဆၢဖိ 12 တုၤလၢ 16 န့ၣ် ပကထံၣ်ဘၣ် ပှၤဘၣ်တၢ်ဆါအၢ ပှဲၤအလိၤဒီတဂၤညါ, ကစၢ်အကလုၢ်ကထါပာ်ဖျါ ပှၤဘၣ်တၢ်ဆါအၢ ပှဲၤအလိၤဒီတဂၤညါန့ၣ်လီၤ. လံာ်လူၤကၣ်အဆၢဒိၣ် 5 အဆၢဖိ 12 တုၤလၢ 16 န့ၣ်လီၤ. ဒီးတဲဝဲဒၣ် တၢ်မၤအသးဖဲအိၣ်လၢဝ့ၢ်တဖျၢၣ်အပူၤဒီး ကွၢ်ကွၢ်, ပှၤဘၣ်တၢ်ဆါအၢပှဲၤလိၤဒီတဂၤညါထံၣ်ယ့ၣ်ၡူးဒီးတီၤလီၤကဒံကကျိၤ, ဒီးဃ့ကညးအီၤဒီးစံးဝဲဒၣ်, ကစၢ်ဧၢ, နသးမ့ၢ်အိၣ်လၢ နကမၤကဆှီထီၣ်က့ၤယၤဒီးနမၤသ့လီၤ. အဝဲဒၣ်ထံၣ်ဝဲဒၣ် ကစၢ်, ဒီးလၢတၢ်ဆီၣ်လီၤအသးနီၢ်နီၢ်အပူၤန့ၣ်ဒီး ဃ့သကွံာ်ကညးဝဲဒၣ်, ဒ်သိးဒီးကမၤကဆှီထီၣ်က့ၤန့ၢ်အဝဲဒၣ် တၢ်ဆါလၢဘၣ်ကွၢ်ဆၢၣ်မဲာ်ဝဲ, ဘၣ်ဆၣ်တမ့ၢ်ဒ်အသးဘၣ်နီၤ, ဖဲလၢကစၢ်ယွၤအသးမ့ၢ်အိၣ်မး, ဒီးဖဲန့ၣ်န့ၣ် ပမ့ၢ်ဘၣ်တဲလၢအဖုၣ်န့ၣ် ပှၤတဂၤအံၤန့ၣ် ကစၢ်ယွၤမၤဘျါက့ၤအီၤ, ဒီးအလိၤန့ၣ်ကဆှီထီၣ်က့ၤဝဲဒၣ်, အဖံးအညၣ်သ့ၣ်တဖၣ်ဂ့ၤထီၣ်က့ၤဝဲဒၣ်, ကဆှီထီၣ်က့ၤဝဲဒၣ် လၢတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. လၢတၢ်ဂ့ၢ်တမံၤအဖီခိၣ်န့ၣ် ပထံၣ်ဘၣ်တၢ်မၤအသးအိၣ်ဝဲဒၣ်ဒ်လဲၣ်န့ၣ်, တဲတမံၤန့ၣ် တုၤမ့ၢ်ပတဲလၢပှၤဘၣ်တၢ်ဆါအၢ, ပှၤဘၣ်တၢ်ဆါအၢသ့ၣ်တဖၣ် ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤအစိၤန့ၣ် ပကထံၣ်ဘၣ်လၢပှၤလၢအဘၣ်တၢ်ဆါအၢသ့ၣ်တဖၣ် ပှၤအလိၤတဂ့ၤသ့ၣ်တဖၣ်အံၤန့ၣ် ပှၤတပာ်အီၤလၢပှၤသိးပှၤကျါဘၣ်. အဝဲဒၣ်သ့ၣ်တဖၣ်မ့ၢ်ဝဲဒၣ်အပဲာ်ခံလုၢ်သး, ဘၣ်အိၣ်ဝဲဒၣ်လၢသဝီအချၢ, ဘၣ်အိၣ်ဝဲဒၣ်လၢဝ့ၢ်အချၢ, ကဘၣ်အိၣ်ဝဲဒၣ်လၢတၢ်အချၢ ပှၤလဲၤတၢ်အလီၢ်န့ၣ် အဝဲဒၣ်သ့ၣ်တဖၣ်လဲၤဝဲတန့ၢ်ဘၣ်. ပှၤအိၣ်တၢ်အလီၢ်န့ၣ် အဝဲဒၣ်သ့ၣ်တဖၣ်အိၣ်ဝဲတန့ၢ်ဘၣ်. ပှၤအီၣ်တၢ်အီတၢ်အလီၢ်န့ၣ် လဲၤအီၣ်ဝဲတသ့ဘၣ်န့ၣ်လီၤ. အပဲာ်ခံလုၢ်သးန့ၣ်လီၤ. ဒီးတၢ်အသီတမံၤလၢပထံၣ်ဘၣ်ကဒီးန့ၣ်, ဖဲလၢပှၤတဂၤအံၤ ဃ့တၢ်, ဃ့တၢ်မၤစၢၤလၢကစၢ်အအိၣ်န့ၣ်ဒီး ဖဲန့ၣ်န့ၣ် ကစၢ် မ့ၢ်တဲဝဲဒၣ်တၢ်ကတိၤဖိ, မ့ၢ် reject ဝဲဒၣ်, မ့ၢ်သမၢဝဲဒၣ်လၢ no, မၤတသ့ဘၣ်န့ၣ်န့ၣ်လီၤ. မၤတသ့ဘၣ်န့ၣ်န့ၣ်လီၤ. ဘၣ်ဆၣ် ကစၢ်အတၢ်မ့ၢ်တၢ်ကိးဂၤန့ၣ်မ့ၢ်ဒၣ်ကစၢ်လၢအမ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. အဃိသတးဒီး ပထံၣ်ဘၣ်က့ၤ တၢ်ဂ့ၢ်ဖိတဘီလၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ကစၢ် မ့မ့ၢ်လၢပှၤလၢအလိၣ်ဘၣ်တၢ်မၤစၢၤနီၢ်နီၢ်သ့ၣ်တဖၣ်အဂီၢ်န့ၣ် ပဲာ်တီမး no, တၢ်ကတိၤလၢအမ့ၢ်ဝဲဒၣ် no န့ၣ် တတဲဝဲဘၣ်န့ၣ်လီၤ. ပှၤလၢအလိၣ်ဘၣ်တၢ်မၤစၢၤနီၢ်နီၢ်, ယဲယမ့ၢ်လိၣ်ဘၣ်တၢ်မၤစၢၤနီၢ်နီၢ် ယမ့ၢ်ဃ့တၢ်လၢကစၢ်ယွၤအအိၣ်န့ၣ် ကစၢ်ယွၤကတဲဝဲဒၣ် yes န့ၣ်လီၤ. ပဝဲဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးအဂီၢ် ဖဲလၢပလိၣ်ဘၣ်တၢ်မၤစၢၤ ပမ့ၢ်ဃ့တၢ်လၢကစၢ်ယွၤအအိၣ်န့ၣ် ကစၢ်ယွၤကတဲပဝဲဒၣ်သ့ၣ်တဖၣ်လၢ yes, ဒီးကမၤလၢပှဲၤန့ၢ်တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. အအံၤပသမၢအလီၢ်တအိၣ်ဘၣ်. ကစၢ်အကလုၢ်ကထါအၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်က့ၤ လၢပှၤတဂၤအံၤန့ၣ် တၢ်ဆူးတၢ်ဆါဘျါက့ၤဝဲ, ဒီးတကးဒံးဘၣ်အမဲာ်ညါန့ၣ် အဝဲဒၣ်အနီၢ်ကစၢ်ဒၣ်ဝဲ ကဲထီၣ်က့ၤတၢ်အုၣ်သးလၢပှၤလၢအဘၣ်ထွဲဒီးအဂီၢ်သ့ၣ်တဖၣ်, ဒီးတကးဒံးဘၣ် ပမ့ၢ်က့ၤကွၢ်က့ၤလၢ 16 န့ၣ်တဲဒၣ်, ဖဲန့ၣ်န့ၣ် 17 န့ၣ် ဒီးတၢ်မၤအသးလၢမုၢ်တနံၤလၢအဝဲဒၣ် sorry 16 ဘၣ်နီၤ, ဒ်သိးအတၢ်ဆူးတၢ်ဆါကဘျါက့ၤလၢနစုပူၤလီၤ. ဒီးအဝဲဒၣ်ဟးထီၣ်ဆူပှၢ်လၢ်ကျါ, ဒီးဘါထုကဖၣ်တၢ်လီၤ. ဖဲန့ၣ်န့ၣ်ပထံၣ်ဘၣ်က့ၤ လၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဟးထီၣ်ကွံာ်ဝဲဒၣ်လၢပှၢ်လၢ်ကျါ ဒီးဘါထုကဖၣ်တၢ်လီၤ. ကစၢ်ခရံာ်မၤဘျါပှၤတဂၤအံၤဝံၤအလီၢ်ခံဒီး လၢတၢ်ထုကဖၣ် အဝဲဒၣ်စးထီၣ်က့ၤကဒီးအတၢ်လဲၤစ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤ ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တလိၣ်ပကိၢ်ပဂီၤလၢတၢ်ဂ့ၢ်မနုၤမနုၤမးဘၣ်. ဒ်န့ၣ်အသိးလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီး တလိၣ်ပကိၢ်တၢ်ဂီၤတၢ်ဘၣ်. ကစၢ်ယွၤလဲၤတၢ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ် နီတဘျီလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဘၣ်န့ၣ်လီၤ. တၢ်ခံမံၤတမံၤ လၢပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဘၣ်ပာ်သူၣ်ပာ်သး လၢပကဘၣ်မၤအီၤ လၢတနံၤဘၣ်တနံၤ တသီဘၣ်တသီ ပသးသမူအတၢ်လဲၤပူၤန့ၣ်မ့ၢ်ဒၣ် ခိးကွၢ်လၢ်ယွၤအကျဲလၢတၢ်သးခုအပူၤတက့ၢ်. ခိးကွၢ်လၢ်ယွၤအကျဲလၢတၢ်သးခုအပူၤန့ၣ်တက့ၢ်. ပှၤအကျဲဒီးယွၤအကျဲန့ၣ်မ့ၢ်တၢ်လၢအလီၤဆီဒိၣ်မးန့ၣ်လီၤ. ပှၤကညီအကျဲလၢအဟ့ၣ်ပှၤတၢ်သးခုန့ၣ် တဟ့ၣ်ပှၤတၢ်သးခုအလၢအပှဲၤဘၣ်. မ့မ့ၢ်ကစၢ်ယွၤအကျဲလၢကဒုးလၢထီၣ်ပှဲၤထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ဃါဃုာ်လိာ်အသး, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ဘၣ်လဲၤခီဖျိသ့ၣ်တဖၣ် ဝံၤမးဒီး ပဒိးန့ၢ်ဘၣ်တၢ်သးခုသ့ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 30 အဆၢဖိ 5, ထါစံးထီၣ်ပတြၢၤ 30 အဆၢဖိ 5 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ အဂ့ၢ်ဒ်အံၤ, အတၢ်သးထီၣ်အံၤအိၣ်တစိၢ်ဖိ, မ့မ့ၢ်လၢတၢ်ဘၣ်အသးအပူၤန့ၣ် တၢ်မူအိၣ်ဝဲလီၤ. မဲာ်ထံမဲာ်နိကအိၣ်ကဆိးတနၤ, မ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. တၢ်ကီတၢ်ခဲ ပမ့ၢ်လဲၤတၢ်လၢကစၢ်ယွၤအပူၤန့ၣ် တၢ်ကီတၢ်ခဲအိၣ်ကစီဒီ, ဘၣ်ဆၣ်ကမ့ၢ်ဝဲဒၣ်တနၤ, ကမ့ၢ်ဝဲဒၣ်တစိၢ်တလီၢ်တဆၢကတီၢ်ဖိ, တဆၢတကတီၢ်ဖိန့ၣ်လီၤ. ဘၣ်ဆၣ်တဆၢတကတီၢ်အံၤဝံၤအလီၢ်ခံ, ဒ်ကစၢ်အကလုၢ်ကထါပာ်ဖျါထီၣ်အသိး, ကအိၣ်ကဆိးတနၤ, ကအိၣ်ကဆိးဒၣ်တနၤလီၤ. လၢမုၢ်ဆ့ၣ်ထီၣ်ဒုန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလူၤပိာ်ထွဲထီၣ်ဝဲဒၣ်အခံန့ၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဟံၣ်လၢကစၢ်ယွၤအိၣ်ဒၣ်လဲာ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ဘၣ်ဆၣ် တစိၤလီၤ, တနၤလီၤ, တုၤမုၢ်ဆ့ၣ်ထီၣ်န့ၣ်ဒီး ကစၢ်ယွၤအတၢ်ကတဲာ်ကတီၤအသီအသီသ့ၣ်တဖၣ် အိၣ်ဝဲဒၣ်လၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢလံာ်ခံကရံၣ်သူးအဆၢဒိၣ် 4, လံာ်ခံကရံၣ်သူးအဆၢဒိၣ် 4 အဆၢဖိ 17 စ့ၢ်ကီး ပာ်ဖျါဝဲဒၣ်, ခံကရံၣ်သူးအဆၢဒိၣ် 4 အဆၢဖိ 17 စ့ၢ်ကီးပာ်ဖျါဝဲဒၣ်, တဲဝဲဒၣ် အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီကလာ် လၢအအိၣ်တစိၢ်ဖိအံၤ, မၤန့ၢ်ပှၤလၢတၢ်လၤတၢ်ကပီၤအထူအယိာ်လၢအအါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. မၤန့ၢ်ပှၤလၢတၢ်လၤကပီၤအထူအယိာ်လၢအအါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. တနံၤညါအံၤ တၢ်နးတၢ်ဖှီၣ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ်အီၤသပှၢ်ကတၢၢ်န့ၣ်လီၤ. တၢ်နးတၢ်ဖှီၣ်ဒိၣ်ဒိၣ်ကလဲာ်သ့ၣ်တဖၣ်ဒၣ်လဲာ် ပကဘၣ်ကွၢ်ဆၢၣ်မဲာ်န့ၣ်လီၤ. ဘၣ်ဆၣ် တၢ်လၢအဟဲပိာ်ထီၣ်အခံဒုန့ၣ်မ့ၢ်ဝဲဒၣ် တၢ်လၤတၢ်ကပီၤလၢအအါအဃၢ ဒီးဒိၣ်ဒိၣ်ကလဲာ်သ့ၣ်တဖၣ်လၢခီဖျိလၢကစၢ်သးဘိယွၤအအိၣ်အံၤန့ၣ် ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဒိးန့ၢ်ဘၣ်လီၤ. ထဲဒၣ်လၢပကဘၣ်ခိးကွၢ်လၢ်ယွၤအကျဲ, တနံၤညါအံၤပကဘၣ်သူၣ်ပိၢ်သးဝး, လၢတနံၤညါအံၤတၢ်အိၣ်မူတၢ်လဲၤခီဖျိအပူၤန့ၣ် ကစၢ်ယွၤကကတဲာ်ကတီၤန့ၢ်ယၤကျဲဒ်လဲၣ်, ကစၢ်ယွၤကဟ့ၣ်ယၤတၢ်မနုၤလဲၣ်, ကစၢ်ယွၤကကတဲာ်ကတီၤန့ၢ်ယၤ ယတၢ်လဲၤခီဖျိလၢဟံၣ်ဖိဃီဖိအဂီၢ်ဒ်လဲၣ်, ပကဘၣ်အိၣ်ခိးကွၢ်လၢ် ဒီးသူၣ်ခုသးခုလၢကစၢ်ယွၤအကျဲသ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. တဘျီဘျီ ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပသးသမူတၢ်လဲၤခီဖျိအပူၤအံၤန့ၣ်ဒီး ပခိးကွၢ်လၢ်ကစၢ်ယွၤအကျဲ, ဒီးပဃ့တၢ်, ပဃ့တၢ်ကစီဒီန့ၣ်လီၤ. ဘၣ်ဆၣ်ကစၢ်ယွၤအတၢ်စံးဆၢ ပတဒိးန့ၢ်ဘၣ်, ပတဒိးန့ၢ်ဘၣ်, ပခိးခီဒီးပတဒိးန့ၢ်ဘၣ်ဒံးဘၣ်, ဆၢကတီၢ်ဒ်သိးန့ၣ်န့ၣ် ကအိၣ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, သ့ၣ်နီၣ်ထီၣ်က့ၤ လၢကစၢ်ယွၤအဆၢကတီၢ်လၢပခိးအိၣ်အံၤ, ဆၢကတီၢ်တစိၢ်ဖိလၢပခိးတၢ်အဆၢကတီၢ်အံၤန့ၣ် ကစၢ်ယွၤအဲၣ်ဒိးဒုးနၢ်ပၢၢ်အါထီၣ်ပဝဲဒၣ်သ့ၣ်တဖၣ် လၢ ယဖိဧၢ, မ့ၢ်နအိၣ်ဒီးတၢ်နာ်အဂၢၢ်အကျၢၤ လၢနတၢ်ဃ့တၢ်တဘျီအံၤန့ၣ် ကစီဒီဧါ. မ့ၢ်တမ့ၢ်ဒီး ယဖိဧၢ, နတၢ်အိၣ်ဒီးတၢ်သူၣ်ဘုနသးနီၢ်နီၢ် လၢယအိၣ်လံဧါ. မ့ၢ်တမ့ၢ်ဒီးနအိၣ်ဒီး ပကတဲလဲၣ် တၢ်သူၣ်ပိၢ်သးဝး, တၢ်သူၣ်ခုသးခု, တၢ်ဂၢၢ်တၢ်ကျၢၤ လၢနတကဒံကဒါ လၢစူးစ့ၣ်ဂ့ၤထွဲဂ့ၤ လၢနတၢ်အိၣ်မူပူၤ, ဒီးနကတူၢ်လိာ်ယတၢ်ဆိၣ်ဂ့ၤဆိၣ်ဝါ လၢနသးပူၤန့ၣ် လီၤတံၢ်လီၤဆဲးလံဧါ. တၢ်သ့ၣ်တဖၣ်အံၤန့ၣ် ကစၢ်ယွၤအဲၣ်ဒိးမၤလီၤတံၢ်ဝဲဒၣ်. အဃိသတးန့ၣ်ဒီးတဘျီဘျီ တၢ်လၢပဃ့သ့ၣ်တဖၣ် ပဃ့ ဃ့ဒီးပတဒိးန့ၢ်ဘၣ်ဒံးဘၣ်. လၢဆၢကတီၢ်တကတီၢ်ဖိန့ၣ် အအံၤမ့ၢ်ဝဲဒၣ်ကစၢ်ယွၤမၤတၢ်, ကစၢ်ယွၤဒုးဂၢၢ်ဒုးကျၢၤ, ကစၢ်ယွၤမၤလီၤတံၢ်က့ၤပဝဲဒၣ်သ့ၣ်တဖၣ် လၢပတၢ်စူၢ်တၢ်နာ်မ့ၢ်ဂ့ၤ, လၢပတၢ်သူၣ်ဘုပသးဒီးအီၤမ့ၢ်ဂ့ၤ, လၢပတၢ်ဃုအီၤ, ပတၢ်ဃုအီၤအဖီခိၣ်မ့ၢ်ဂ့ၤန့ၣ်ဒီး အဝဲဒၣ်မၤလီၤတံၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဆၢကတီၢ်ကအိၣ်ဝဲဒၣ်တကတီၢ် လၢကစၢ်ယွၤကစံးဆၢက့ၤပတၢ်ထုကဖၣ်, ဒီးကကတဲာ်ကတီၤက့ၤန့ၢ်တၢ်လၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လံာ်သးသယုၢ်တၢ်အဆၢဒိၣ် 3 အဆၢဖိ 25 န့ၣ် ပာ်ဖျါဝဲဒၣ်, လံာ်သးသယုၢ်တၢ်အဆၢဒိၣ် 3 အဆၢဖိ 25 န့ၣ် ပာ်ဖျါဝဲဒၣ်, တဲဝဲဒၣ် ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ်, ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုကစၢ်ယွၤသ့ၣ်တဖၣ်န့ၣ်, ယွၤမ့ၢ်တၢ်ဂ့ၤလၢအဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. မံကၤအဆၢဒိၣ် 7 အဆၢဖိ 7 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. လံာ်မံကၤအဆၢဒိၣ် 7 အဆၢဖိ 7, တဲဝဲဒၣ်, မ့မ့ၢ်ယဲဒၣ်အံၤ, ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်လီၤ. ယကစၢ်န့ၣ် ကဒိကနၣ်ယကလုၢ်လီၤ. ယကစၢ်န့ၣ်ကဒိကနၣ်ယကလုၢ်လီၤ. တနံၤညါအံၤ, ပဝဲဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးအံၤ, မ်ပကမ့ၢ်ပှၤသ့ၣ်တဖၣ်လၢခိးကွၢ်လၢ်ယွၤအကျဲ လၢတၢ်သူၣ်ခုသးခုအပူၤစ့ၢ်ကီးန့ၣ်တက့ၢ်. တၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် ကတဲာ်ကတီၤက့ၤနကျဲလၢယွၤအဂီၢ်တက့ၢ်. မ့ၢ်ကတခါန့ၣ် အိၣ်ခိးကွၢ်လၢ်ယွၤအကျဲလၢတၢ်သးခု, အခဲအံၤတခါန့ၣ် ကတဲာ်ကတီၤက့ၤနကျဲလၢကစၢ်ယွၤအဂီၢ်န့ၣ်တက့ၢ်. တနံၤညါအံၤပဝဲဒၣ်သ့ၣ်တဖၣ် ပကဘၣ်က့ၤကတဲာ်ကတီၤက့ၤပကျဲလၢကစၢ်ယွၤအဂီၢ်ဒ်လဲၣ်. တၢ်တမံၤ အိၣ်ဒီးတၢ်ပီၢ်ယၢ်လီၤက့ၤနသး ဒီးသ့ၣ်နီၣ်ထီၣ်က့ၤနမုၢ်နံၤလၢနလဲၤခီဖျိတ့ၢ်အီၤန့ၣ်တက့ၢ်. အိၣ်ဒီးတၢ်ပီၢ်ယၢ်လီၤက့ၤနသး, ဒီးသ့ၣ်နီၣ်ထီၣ်က့ၤနမုၢ်နံၤလၢနလဲၤခီဖျိတ့ၢ်လံအီၤန့ၣ်တက့ၢ်. ပတၢ်လဲၤခီဖျိအိၣ်ဝဲဒၣ်ကိးဒံနီၢ်ဂၤဒဲး လၢပသးသမူအပူၤန့ၣ်လီၤ. တၢ်လဲၤခီဖျိတနီၤနီၤကမ့ၢ်ဝဲဒၣ်တၢ်လဲၤခီဖျိလၢအခးဝဲဒၣ်ဒိၣ်မး, ဒီးတၢ်လဲၤခီဖျိတနီၤနီၤကမ့ၢ်ဝဲဒၣ်တၢ်လဲၤခီဖျိလၢအမုာ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပအိၣ်ဒီးတၢ်လဲၤခီဖျိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ လၢပတၢ်လဲၤခီဖျိအံၤအဖီခိၣ်န့ၣ် ပဝဲဒၣ်သ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပီၢ်ယၢ်လီၤက့ၤပသး လၢတနံၤဘၣ်တနံၤ တသီဘၣ်တသီ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အိၣ်ဒီးတၢ်ပီၢ်ယၢ်လီၤက့ၤသး ဒီးသ့ၣ်နီၣ်ထီၣ်က့ၤနမုၢ်နံၤမုၢ်သီသ့ၣ်တဖၣ်လၢနလဲၤခီဖျိအီၤ, ပမုၢ်နံၤလၢအပူၤကွံာ်သ့ၣ်တဖၣ် မ့ၢ်တလၢတပှဲၤဒံးဘၣ်န့ၣ် တနံၤညါအံၤ ပကဂုာ်ကျဲးစၢးဒီးအိၣ်မူလၢထီၣ်ပှဲၤထီၣ် ဒီးပကကတဲာ်ကတီၤက့ၤကစၢ်ယွၤအကျဲ လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ခံမံၤတမံၤန့ၣ် ဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်အါအါန့ၣ်တက့ၢ်. ဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်အါအါန့ၣ်တက့ၢ်. အအံၤမ့ၢ်ဝဲဒၣ် တၢ်မၤတခါလၢပကကတဲာ်ကတီၤက့ၤ ပကျဲလၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်အါအါစံးတၢ်န့ၣ် တနံၤညါအံၤ ပဝဲဒၣ်သ့ၣ်တဖၣ်လၢ တၢ်ဖးကစၢ်ကလုၢ်ကထါ ဒီးတၢ်ထုကဖၣ်တကးဒံးဘၣ်အမဲာ်ညါန့ၣ် ပနီၢ်ကစၢ်ဒၣ်ဝဲ ပကဘၣ်က့ၤ ဟ့ၣ်ခီဟ့ၣ်နီၤ ပသးလၢကစၢ်ယွၤအကလုၢ်ကထါ, ပကဘၣ်က့ၤဒုးသ့ၣ်နီၣ်ထီၣ်က့ၤ ပနီၢ်ကစၢ်ဒၣ်ဝဲလၢကစၢ်အကလုၢ်ကထါန့ၣ်လီၤ. အအံၤမးဒီးပကိးအီၤလၢတၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤသ့ဝဲဒၣ်န့ၣ်လီၤ. ဒီးတၢ်သၢမံၤတမံၤန့ၣ် ဃုယွၤလၢနထံၣ်န့ၢ်ဘၣ်အီၤသ့, ဃုယွၤလၢနထံၣ်န့ၢ်ဘၣ်အီၤသ့အဆၢကတီၢ်န့ၣ်တက့ၢ်. တၢ်မၤတမံၤအံၤစ့ၢ်ကီးမ့ၢ်ဒၣ် တၢ်ကတဲာ်ကတီၤက့ၤပကျဲလၢကစၢ်ယွၤအဂီၢ်န့ၣ်လီၤ. ပဝဲဒၣ်သ့ၣ်တဖၣ် ပကဘၣ်ဃုကစၢ်ယွၤ, ပကဘၣ်ဃုပတၢ်သန့ၤအလီၢ်, ပကဘၣ်ဃု ပတၢ်ဆိၣ်ဂ့ၤအလီၢ် လၢပသးသမူတၢ်လဲၤအပူၤန့ၣ်လီၤ. လီၤဆီဒၣ်တၢ်ပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးအံၤ ပကဘၣ်မ့ၢ်ပှၤသ့ၣ်တဖၣ် လၢဃုကစၢ်ယွၤဆူၣ်ဆူၣ်န့ၣ်လီၤ. အဃိသတးန့ၣ်ဒီး တုၤမ့ၢ်ပသးသမူလၢကစၢ်ယွၤဟ့ၣ်န့ၢ်သါပဝဲဒၣ်သ့ၣ်တဖၣ်အံၤ ကစၢ်ယွၤမ့ၢ်ဟံးထီၣ်ကွံာ်န့ၣ်ဒီး ပဃုကစၢ်ယွၤအံၤတသ့လၢၤဘၣ်န့ၣ်လီၤ. အဃိသတးဒီးဖဲပအိၣ်မူ ဖဲလၢကစၢ်ယွၤဟ့ၣ်ဒံးပဝဲဒၣ်သ့ၣ်တဖၣ်တၢ်မူအသါအဆၢကတီၢ်န့ၣ်ဒီး ဃုကစၢ်ယွၤ ဒီးကတဲာ်ကတီၤက့ၤနကျဲလၢကစၢ်ယွၤအဂီၢ်န့ၣ်တက့ၢ်. ပဃုကစၢ်ယွၤ ပမ့ၢ်ထံၣ်န့ၢ်ကစၢ်ယွၤန့ၣ်ဒီး တၢ်ထံၣ်သ့ၣ်တဖၣ်လၢပထံၣ်အီၤန့ၣ် ပကဟ့ၣ်ခီဟ့ၣ်နီၤဆူပှၤဂုၤပှၤဂၤ ဒ်သိးဒီးပတၢ်ကပီၤအံၤန့ၣ် ကကပီၤထီၣ်လၢပှၤဂၤအဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး လၢတၢ်လွံၢ်ဘီတဘီဒီးအကတၢၢ်တဘီန့ၣ် ပဝဲဒၣ်ကိးဂၤဒဲးသ့ၣ်တဖၣ်အံၤ မ်ကစၢ်အကလုၢ်ကထါတၢ်မ့ၢ်တၢ်တီလၢအမ့ၢ်ဝဲဒၣ်ကစၢ်ယွၤအတၢ်မၤလိာ်သ့ၣ်တဖၣ်အံၤန့ၣ် ကမူဝဲဒၣ်လၢပပူၤကိးဒံနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ကစၢ်ယွၤအကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ်, ဒီးဒ်န့ၣ်အသိးကစၢ်ယွၤအကလုၢ်ကထါ တၢ်မၤလိာ်သ့ၣ်တဖၣ်အံၤန့ၣ် ပကဘၣ် စၢဃာ်အီၤလၢပကိာ်လိၤ, ပကဘၣ်တိၢ်န့ၢ်အီၤလၢသူၣ်လၢသးဒီဖျၢၣ်ညါ, ဒီးပကဘၣ်လဲၤဒ်ကစၢ်ယွၤအကလုၢ်ကထါနဲၣ်ပဝဲဒၣ်သ့ၣ်တဖၣ်အသိးန့ၣ်လီၤ. အအံၤမ့ၢ်ဝဲဒၣ်ကျဲတဘိလၢပကကတဲာ်ကတီၤက့ၤလၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ကစၢ်ယွၤဒ်န့ၣ်ကတဲာ်ကတီၤန့ၢ်တၢ်လၢပဝဲဒၣ်သ့ၣ်တဖၣ်အဂီၢ်လၢလၢပှဲၤပှဲၤန့ၣ်လီၤ. ဘၣ်ဆၣ်လၢပဝဲဒၣ်သ့ၣ်တဖၣ်အအိၣ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပီၢ်ယၢ်လီၤက့ၤပသး, ပကမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်အါအါ, ပကမ့ၢ်ပှၤသ့ၣ်တဖၣ်လၢဃုကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢ ပာ်ဖှိၣ်ကစၢ်အကလုၢ်ကထါ ဒီးလဲၤဒ်ကစၢ်ယွၤအတၢ်မၤလိာ်သ့ၣ်တဖၣ် လၢပသးသမူအမုၢ်နံၤမုၢ်သီသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. လံာ်ထါစံးထီၣ်ပတြၢၤ ယူၢ် 31 အဆၢဖိ 24, လံာ်ထါစံးထီၣ်ပတြၢၤ 31 အဆၢဖိ 24, သိၣ်လိပဝဲဒၣ်သ့ၣ်တဖၣ် တဲဝဲဒၣ် ကယဲၢ်ပှၤလၢအမုၢ်လၢ်တၢ်လၢယွၤခဲလၢာ်သ့ၣ်ဧၢ, ပာ်ဆူၣ်သုဂံၢ်သုဘါတက့ၢ်, ဒီးကဒုးဆူၣ်ထီၣ်သုသးအဂံၢ်အဘါလီၤ. တနံၤညါအံၤ ပဝဲဒၣ်သ့ၣ်တဖၣ် ပမ့ၢ်လီၤစှၤ, ပမ့ၢ်စှၤလီၤလၢပတၢ်လဲၤခီဖျိအပူၤအံၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢပာ်ဆူၣ်အသး, ဒီးမ်ပကမ့ၢ်ပှၤသ့ၣ်တဖၣ်လၢအးလီၤတၢ်အိၣ်မူခဲလၢာ်လၢကစၢ်ယွၤအစုပူၤ, ဒ်ပမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိး ကစၢ်ယွၤကမ့ၢ်ပဂံၢ်ပဘါ. မ့မ့ၢ်လၢလံာ်လူၤကၣ်အဆၢဒိၣ် 1 37 န့ၣ် တၢ်လၢကစၢ်ယွၤမၤတသ့န့ၣ်တအိၣ်နီတမံၤဘၣ်. ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် ကစၢ်ယွၤမၤလၢပှဲၤန့ၣ် ပဝဲဒၣ်သ့ၣ်တဖၣ်သ့န့ၣ်လီၤ. တၢ်လၢကစၢ်ယွၤမၤလၢပှဲၤတသ့န့ၣ်တအိၣ်ဘၣ်နီတမံၤဘၣ်. အဃိသတးန့ၣ်ဒီးထဲတၢ်ဂ့ၢ်ဖိသၢဘီလၢအသိၣ်လိပှၤ ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါ ကစၢ်ယွၤန့ၣ် တလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်. ခံဘီတဘီန့ၣ် ပကဘၣ်ခိးကွၢ်လၢ်ကစၢ်ယွၤအကျဲန့ၣ်လီၤ. လၢတၢ်သူၣ်ခုသးခုအပူၤ, ဒီးသၢမံၤတမံၤန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ပကဘၣ်အိၣ်ကတဲာ်ကတီၤပသး, ပကဘၣ်ကတဲာ်ကတီၤက့ၤပကျဲ လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.